ဒီပုၢ်ဝဲၢ်သ့ၣ်, ပှၤအဂၤတဂၤလၢအဂ့ၢ်အကျိၤဒိၣ်စိဝဲဒၣ်လၢဟီၣ်ခိၣ်ဒီဘ့ၣ်တၢ်ကစီၣ်သန့န့ၣ် မ့ၢ်ဝဲဒၣ် Kim Jong Un အဖိမုၣ်န့ၣ်လီၤ. ဒီးပကကွၢ်ဆိဝဲဒၣ် video လၢ Kim Jong Un ဒီးအဖိမုၣ်နီၤ. မ့ၢ်ဝံၤန့ၣ် ပကတဲဝဲဒၣ်အဂ့ၢ်အကျိၤလၢအလီၤထုးန့ၢ်သးသ့ၣ်တဖၣ်မ့ၢ်နီၤ. ဖဲအံၤန့ၣ်နီၤ အဝဲဟးပိာ်ဝဲဒၣ်ပၢ်ခံနီၤ လၢအဝဲန့ၣ်ကဘီဖးဒိၣ်ခီၣ်ထံးနီၤ. အံၤန့ၣ်ကဘၣ်မ့ၢ်လၢအကစၢ်ထံကီၢ်လီၤတခါအံၤနီၤ. ဟံးစုကွၢ်မဲာ်ဒၣ်ပှၤကမျၢၢ်သ့ၣ်တဖၣ်နီၤ. အလီၤအဲၣ်နီၤ, Kim Jong Un အဖိမုၣ်ဝဲအံၤန့ၣ် အလီၤအဲၣ်နီၤ. အပၢ်ဟးကိးလၢ ဒ်သိးပှၤမဲာ်ညါဒ်မ့ၢ်နီၤ ပာ်ဖျါထီၣ်ဒ်န့ၣ်နီၤ, စးထီၣ်ဝဲဒၣ်လၢ 2022 ဖဲန့ၣ်နီၤ ပထံၣ်ဘၣ်ဝဲဒၣ်နီၤ, စးလၢ 2022 ဖဲန့ၣ် လီၤဂာ်လၢအပၢ်အဲၣ်အီၤဖးဒိၣ်ညါနီၤ ပှၤအံၤန့ၣ် အလီၤအဲၣ်နီၤ, ယကွၢ်အလီၤအဲၣ်နီၤ, အမဲာ်သၣ်ဖိန့ၣ်အလီၤအဲၣ်မး, တလၢကၢၢ်ဖိန့ၣ် ပှၤအံၤအပၢ်ကဘၣ်အဲၣ်အီၤဖးဒိၣ်ညါ, နကွၢ်စၢ်နီၤ, ဆိကမိၣ်ဒ်အပၢ်အဲၣ်အီၤဖးဒိၣ်ညါ. ဒီးအနီၢ်ကီၢ်န့ၣ် အဒီပုၢ်ဝဲၢ်သၢဂၤနီၤ, Kim Jong Un န့ၣ် အဖိသၢဂၤမး, အဒိၣ်တဂၤန့ၣ်ကဲအပိာ်ခွါ, နာ်က့တထုးထီၣ်ပၠးဝဲဒၣ်အပိာ်ခွါတဂၤန့ၣ်ဘၣ်နီၤ, ထုးထီၣ်ပၠးဝဲဒၣ်လၢအဖိမုၣ်တဂၤ, ဒီး အဆံးကတၢၢ်တဂၤဒ်န့ၣ် သၢဂၤတဂၤမးနီၤ, မ့ၢ်အပိာ်မုၣ်အပိာ်ခွါဒ်န့ၣ် ပှၤတသ့ၣ်ညါဘၣ်, နာ်က့အဝဲထုးထီၣ်ပၠးဝဲဒၣ်လၢအဖိမုၣ်တဂၤ, အဃိသတးန့ၣ် ခဲအံၤဒၣ်ဝဲန့ၣ် တၢ်ကစီၣ်သန့သ့ၣ်တဖၣ်န့ၣ် အဝဲသ့ၣ်တဲဒၣ်လၢ နီၢ်ခိရံယါအကီၢ်ခိၣ်ဆူညါတဂၤန့ၣ် ကမ့ၢ်ဝဲဒၣ် Kim Jong Un အဖိမုၣ်ဝဲအံၤသ့သ့နီၤ, ဒီးဖဲလၢ Kim Jong Un ဟဲဝဲဒၣ်လၢတရူးကီၢ်နီၤ, လၢအဆိကတၢၢ်တဘျီလၢအဟဲထီၣ်ဝဲဒၣ် မိၢ်ပှဲၤဖးဒိၣ်လၢအဝဲန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤဝဲဒၣ် ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤနီၤ ပှဲၤထီၣ်အနံၣ် 80 ဝဲန့ၣ်နီၤ, တဲဝဲဒၣ် အဝဲတဟဲထဲတဂၤဘၣ်နီၤ, ဖဲအဝဲစံၣ်လီၤဝဲဒၣ်လၢသံချပ်ကားမ့ၢ်နီၤ, အပူၤတဝဲန့ၣ်နီၤ, သးစၢ်ပိာ်မုၣ်ဖိနီၤ လၢအမံၤမ့ၢ်ဒၣ် Kim Ju Ae နီၤ, Kim Ju Ae ကဲဝဲဒၣ်လၢ Kim Jong Un အဖိမုၣ်တဝဲန့ၣ်နီၤ, ပာ်ဃုာ်စ့ၢ်ကီးဝဲဒၣ်နီၤ, ကူကၤဝဲဒၣ်စမးကၠၢ်ကၠၢ်နီၤ, ကူကၤဒၣ်စမးကၠၢ်ကၠၢ်လီၤနီၤ, ဒီး South Korea တၢ်ကစီၣ်သန့ပာ်ဖျါထီၣ်ဝဲဒၣ်လၢနီၤ လီၤဂာ်လၢ Kim Jong Un တဝဲန့ၣ် ကဒုးကဲထီၣ်ဒၣ်အဖိမုၣ် Kim Ju Ae လၢ successor နီၤ, ပှၤလၢကထီၣ်ဝဲဒၣ်အလီၢ်မ့ၢ်နီၤ, ဒီးအဝဲအသးနံၣ်အီၤဒ်န့ၣ်နီၤ မ့ၢ်ပှၤသ့ၣ်ညါလီၤတံၢ်အတသ့ၣ်ညါဘၣ်နီၤ, နာ်က့သ့ၣ်န့ၣ်နီၤ တဲဒၣ်လၢ လီၤဂာ်လၢ အဝဲအသးနံၣ်ကိးဝဲဒၣ် 12 နံၣ်ဒၣ်ဝဲနီၤ, ဒီးတၢ်စံးဝဲဒၣ်နီၤ အဝဲန့ၣ် Kim Jong Un အဝဲအမါတဂၤအံၤမ့ၢ်နီၤ, လၢအဖိတဂၤအံၤအမိၢ်န့ၣ်ကဲဒၣ် Kim Jong Un အမါခံဂၤတဂၤဒၣ်ဝဲနီၤ. ဒီးပှၤတဂၤအံၤန့ၣ်နီၤ စံးတၢ်န့ၣ် Kim Jong Un အဖိမုၣ်အဂ့ၢ်ဝဲအံၤန့ၣ်နီၤ, တချုးဒ်လၢ 2020 ဘၣ်န့ၣ် ပတသ့ၣ်ညါဘၣ်နီၤ, Kim Jong Un ဝဲန့ၣ် မ့ၢ်အဖိအိၣ်ဧါ အဖိမၤသးဒ်လဲၣ်န့ၣ် ပတသ့ၣ်ညါဘၣ်နီၤ. နာ်က့လၢ November 2022 ဖဲန့ၣ်ဒၣ်ဝဲန့ၣ် ဘၣ်တၢ်ထံၣ်ဝဲဒၣ်အဆိကတၢၢ်တဘျီနီၤ, ဖဲလၢအပၢ်ဒၣ်ဝဲန့ၣ်နီၤ ပျၢ်လီၤဝဲဒၣ် ballistic missile နီၤ, မျိာ်သၣ်ဖးဒိၣ်ဆၢကတီၢ်န့ၣ်နီၤ, အဝဲအဖိမုၣ်ဒၣ်ဝဲန့ၣ်နီၤ ဆၢထၢၣ်တဃဲၤဒီးအီၤနီၤ, ထုးထီၣ်ပျးဝဲဒၣ်အဖိမုၣ်ဒၣ်ဝဲနီၤ. ဒီးလီၢ်ခံတနံၤလၢ February ဒၣ်ဝဲန့ၣ်နီၤ ပှၤထံၣ်ဝဲဒၣ်အါမးနီၤ လၢအဝဲန့ၣ် တၢ်စံးဝဲဒၣ်လၢ ပှၤသူဝဲဒၣ် post stamp အလိၤဒၣ်လဲာ်န့ၣ် အဝဲအဂီၤဖျါထီၣ်ဝဲဒၣ်နီၤ, ဒီးဒ်သိးတၢ်မၤဝဲဒၣ် State Bank ခွ့သ့ၣ်မတၤသ့ၣ်ဂ့ၤ, ဒီးတၢ်မၤဝဲဒၣ်မိၢ်ဖးဒိၣ်သ့ၣ်မတၤသ့ၣ်ဂ့ၤန့ၣ်နီၤ Kim Jong Un ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်အဖိမုၣ်နီၤ, အဖိမုၣ်ဒၣ်ဝဲန့ၣ်နီၤ လဲၤတဃဲၤဒီးအီၤနီၤ, ဒီးအဝဲပာ်ဖျါထီၣ်ဝဲဒၣ်ဒ်သိးအဝဲန့ၣ် လီၤဂာ်လၢအတၢ်စိကမီၤန့ၣ်နီၤ ပှၤလၢကဟံးန့ၢ်က့ၤန့ၣ် ကမ့ၢ်ဝဲဒၣ်အဖိမုၣ်နီၤ. လီၤစ့းဝံစါညါနီၤ, လီၤစ့းဝံစါညါနီၤ. ဒီး South Korea အတၢ်မဲာ်ချံမ့ၢ်နီၤ ဒ်သိး intelligence နီၤ လၢအကိးဝဲဒၣ်လၢ NIS ဒၣ်ဝဲန့ၣ်နီၤ, အဝဲသ့ၣ်မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ ဘၣ်ဃးဝဲဒၣ်လၢ Kim Jong Un အဖိမုၣ်ဝဲအဂ့ၢ်အကျိၤနီၤ. တဲဒၣ်လၢ Kim Jong Un အဖိမုၣ်ဝဲအံၤန့ၣ်နီၤ အဝဲစဲးဝဲဒၣ်တၢ်ဒၢးကသ့ၣ်နီၤ horse riding နီၤ, ဘျီဒ်န့ၣ် skiing, swimming နီၤ. တၢ်ဂဲၤလိာ်ကွဲ ski နီၤ လၢ snow ကျါဒီးတၢ်ပီၢ်ထံနီၤ. ဒီးတဲဝဲဒၣ်လၢအဝဲတဝဲန့ၣ် homeschool နီၤ ဘၣ်တၢ်သိၣ်လိအီၤလၢဟံၣ်နီၤ ဒ်သိးအပၢ်ကငါ special န့ၢ်အီၤသရူးသရၣ်ကန့ၣ်နီၤ လၢအိၣ်ဝဲဒၣ်လၢ ကလံၤစိခိရံယါအဝ့ၢ်ခိၣ်လၢ Pyongyang ဖဲန့ၣ်ဒၣ်ဝဲ ဒီးတဲဝဲဒၣ်လၢအသးနံၣ်ကအိၣ်ဝဲဒၣ်နံၣ် 10 ထဲန့ၣ် နံၣ် 10 ကနၣ်စးဖျါထီၣ်လၢ 2022 ဖဲန့ၣ်န့ၣ် အနံၣ် 10 မ့ၢ်ဧါနီၤ, 23, 24, 25 နီၤ. ယဆိကမိၣ်ပှၤတဂၤအံၤန့ၣ် တဲဝဲဒၣ် အသးနံၣ်ဒ်ပှၤသ့ၣ်ညါလီၤတံၢ်ဘၣ်နီၤ, နာ်က့သ့ၣ်တဲဒၣ်ကအိၣ်ဝဲဒၣ်လၢ 12 နံၣ်ထဲန့ၣ်မ့ၢ်နီၤ, ယဆိကမိၣ်အဖျါထီၣ်ခါန့ၣ် အသးနံၣ် 11 ပှဲၤဒံးဘၣ်နီၤ, သးနံၣ် 11 ပှဲၤဒံးဘၣ်. လၢ January 2024 တဝဲဖဲန့ၣ်န့ၣ်နီၤ, ကလံၤထံးခိရံယါအတၢ်မဲာ်ချံတဝဲန့ၣ်နီၤ, အဝဲသ့ၣ်တဲဝဲဒၣ်လၢ နာ်ဝဲဒၣ်မ့ၢ်နီၤ, လၢ Kim Ju Ae နီၤ, Kim Ju Ae ဝဲအံၤန့ၣ် ကကဲထီၣ်ဝဲဒၣ်ပှၤလၢအဒိးန့ၢ်သးဝဲဒၣ်အပၢ်တၢ်စိတၢ်ကမီၤ လီၤဆိကမိၣ်ယဲနီၤ, ဘၣ်မနုၤဃိလဲၣ် အါတက့ၢ်န့ၣ် ပှၤအဲၣ်ဒိးဃုထၢဝဲဒၣ်လၢပှၤပိာ်ခွါမ့ၢ်ဧါနီၤ, ဒီးလီၤဆီဒၣ်တၢ်ထံကီၢ်ဒ်သိး နီၢ်ခိရံယါဒ်န့ၣ်နီၤ, နကဆိကမိၣ်လၢ အဝဲကဃုထၢဒၣ်အဖိခွါနီၤ, မ့ၢ်အဖိခွါန့ၣ် အလီၤဒ့လီၤတီၤအိၣ်တမံၤမံၤဟီဧါ လၢအဘၣ်ဃုထၢဝဲဒၣ်အဖိမုၣ်, မ့တမ့ၢ်ဘၣ်အီၤဒ်န့ၣ် မ့ၢ်အအဲၣ်ဝဲဒၣ်အဖိမုၣ်ဒိၣ်တလၢဟီဧါနီၤ. တဲဘၣ်ဘၣ်နီၤ, နာ်က့တၢ်လၢပၢ်န့ၣ် အအဲၣ်အဖိမုၣ်ဒိၣ်ကိးဂၤဒဲးလီၤနီၤ. ကဲ ဒီပုၢ်ဝဲၢ်, သုဆိကမိၣ်ဒ်လဲၣ်. သုဆိကမိၣ် Kim Jong Un အဖိမုၣ်မ့ၢ်ထီၣ်အလီၢ်န့ၣ် တၢ်မုာ်တၢ်ခုၣ်ကအိၣ်ထီၣ်ဧါ. နီၢ်ခိရံယါတဝဲန့ၣ်နီၤ ကမၤသကိးက့ၤတၢ်ဒီးထံဂုၤကီၢ်ဂၤ, ယဆိကမိၣ်အဖိမုၣ်မ့ၢ်ထီၣ်ဒ်ကဂ့ၤနီၤ ကလီၤစ့ဝံၤစးဖးဒိၣ်ညါမး, ဘၣ်မနုၤဃိနကွၢ်စၢ်ဝဲထံကီၢ်သ့ၣ်တဖၣ်လၢ အဝဲန့ၣ် သုးမီၤစိရိၤဒိၣ်စိနီၤ ဒ်သိးကီၢ်ပယီၤသ့ၣ်န့ၣ်နီၤ, နတထံၣ်ကြီဝဲဒၣ်ဒ်သိးပိာ်မုၣ်ပိာ်မၢၤကဲထီၣ်ဝဲဒၣ်ခိၣ်နၢ်ဘၣ်ထံၣ်ဧါ. အဃိန့ၣ် နီၢ်ခိရံယါဝဲအံၤန့ၣ်နီၤ အမံၤဒိၣ်ဝဲဒၣ်ဒိၣ်နီၢ်မးနီၤ လၢအဝဲသ့ၣ်အိၣ်ဒီး nuclear နီၤ, ဒီးတကးဒံးဘၣ်န့ၣ်နီၤ အဝဲသ့ၣ်ဒ်သိးမၤဝဲဒၣ် hacking မ့ၢ် hacking မ့ၢ်နီၤ, ဒ်သိးအဝဲန့ၣ် ဃုဝဲဒၣ်ပှၤကျိၣ်ပှၤစ့ခီဖျိလၢလီၢ်ကျိၤသ့ၣ်နီၤ, ဒီး နီၢ်ခိရံယါန့ၣ်ဒီး ဘၣ်တၢ်ပာ်လၢထံကီၢ်လၢအအၢတဘ့ၣ်လီၤမ့ၢ်နီၤ, ဒီးအဝဲသ့ၣ်သးဟ့စ့ၢ်ကီးဝဲဒၣ်ကီၢ်အမဲရကၤ သးဟ့စ့ၢ်ကီးဝဲဒၣ်အံၣ်စရ့လးက့နီၤ, ဒီးဖဲလၢ Vladimir Putin ဒုးဝဲဒၣ် Ukraine န့ၣ် Kim Jong Un တဝဲန့ၣ် ဆှၢလီၤဝဲဒၣ် နီၢ်ခိရံယါအသုးဒီကလီၢ်ညါ ဒီကလီၢ်ညါနီၤ, လၢကမၤစၢၤဝဲဒၣ် Vladimir Putin, ဒီးတကးဒံးဘၣ်န့ၣ် ဖဲလၢအဟဲထံၣ်လိာ်သးဒီး အဝဲန့ၣ် Vladimir Putin လၢ Xi Jinping နီၤ လၢအမ့ၢ်ဒၣ်တရူးကီၢ်ခိၣ်ကွဲမုာ်ဝဲဒၣ်အဝဲသ့ၣ်န့ၣ် Kim Jong Un တဲဒ်ဝဲဒၣ် Vladimir Putin တဲဒၣ်တၢ်လၢနလိၣ်န့ၣ်တဲနီၤ ဘၣ်ဃးလၢသုးတဖၣ်န့ၣ် ပကမၤစၢၤနၤခဲလၢာ်လီၤနီၤ, နလိၣ်ဘၣ်သုးဆံးအါလဲၣ် နလိၣ်ဘၣ်တၢ်စုကဝဲၤဆံးအါလဲၣ် ဝ့ၢ်နီၤ, ပှၤဝဲသးဂ့ၤမးလၢအဝဲန့ၣ် Vladimir Putin အဖီခိၣ်နီၤ, ဒီးအဝဲဟဲကိးဝဲဒၣ်အဖိမုၣ်လၢ မူလၢတၢ်မၤဝဲဒၣ်ဖးဒိၣ်နီၤ လၢအမ့ၢ်ဒၣ်ထံဒိၣ်ကီၢ်လဲၢ် international ကအံၤမ့ၢ်နီၤ, တၢ်န့ၣ်ကဲထီၣ်ဝဲဒၣ်လၢ လီၤဆိကမိၣ်တခါအံၤနီၤ, တၢ်ကစီၣ်သန့သ့ၣ်တဖၣ်န့ၣ်နီၤ အဝဲသ့ၣ်တဲသကိးဝဲဒၣ် Kim Jong Un အဖိမုၣ်ဝဲအံၤအဂ့ၢ်နီၤ, အဃိန့ၣ်သုဆိကမိၣ်ဒ်လဲၣ်နီၤ, ယဲ လီၤစဲးဝံၤစါမ့ၢ်နီၤ ပကကွၢ်စၢ်ဝဲ, ဘၣ်မနုၤဃိလဲၣ် တပျၢ်ဖိန့ၣ် ပထံၣ်ဝဲဒၣ်လၢအဝဲအဒ့မုၣ်တဝဲန့ၣ် ဖျါသဃဲၤထီၣ်လၢအခီၣ်ထံးဒီး ပှၤဆိကမိၣ်ဝဲဒၣ်လၢအဒ့မုၣ်တဝဲန့ၣ် ကထီၣ်အလီၢ်နီၤ, ဘၣ်ဆၣ်ဒီးခဲအံၤအဖိမုၣ်လီၤအဲၣ်လီၤကွံဖိနီၤ, အဖိမုၣ်မ့ၢ်မၤန့ၢ်ဒီးယဖိခွါသ့ၣ်သးခုလီၤ တဲတဘၣ်ဘၣ်နီၤ တၢ်ဟဲဝံၤနီၤ, ယကွၢ်လၢယဖိခွါလီၤဂာ်လၢ Kim Jong Un န့ၣ် ယဖိခွါဒိၣ်တဂၤန့ၣ် Andrew န့ၣ် ဘီၣ်အုၣ်ဘီၣ်အုၣ်အကိာ်ဘိဖုၣ်ဖုၣ်နီၤ, OK နီၤ, အဃိန့ၣ် တၢ်လၢနီၢ်ခိရံယါန့ၣ် အဝဲသ့ၣ်ပာ်လီၤဘၢဝဲဒၣ်အဂ့ၢ်အကျိၤလီၤမ့ၢ်နီၤ, တမ့ၢ်ဝဲဒၣ်အအိးထီၣ်ဝဲဒၣ်ထံကီၢ်လၢထံကီၢ်ဂၤသ့ၣ်တဖၣ်ဘၣ်, အဃိသတးန့ၣ် ပတသ့ၣ်ညါကဲဆိဝဲဒၣ်နီၤ, Kim Jong Un အဟံၣ်ဖိဃီဖိအဂ့ၢ်သ့ၣ်န့ၣ်နီၤ ပတသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် တကုာ်တကျီလၢ ကလံၤထံးခိရံယါတၢ်မဲာ်ချံမၤန့ၢ်ဝဲနီၤ, ဒီးဘၣ်ကွၢ်ဒၣ်လီၤလၢ TV ပူၤလၢပှၤထံၣ်ဝဲဒၣ်လၢအဝဲဟးထီၣ်ဟးလီၤဒီးအပၢ်နီၤ, အပၢ်တဝဲန့ၣ်နီၤ ပာ်ဖျါထီၣ်ဝဲဒၣ်အဖိမုၣ်နီၤ, ကူကၤတၢ်စမတ်ကၠၢ်နီၤ, ပှၤယူးယီၣ်ပာ်ကဲအီၤက့နီၤ, ပှၤယူးယီၣ်ပာ်ကဲက့နီၤ, အဃိသတးန့ၣ် ယဆိကမိၣ်ဒ်အဖိမုၣ်ကထီၣ်အလီၢ်သပှၢ်တၢၢ်နီၤ, ဒ်သိးကမၤညီနုၢ်ဝဲဒၣ်, ဒီးအဖိမုၣ်တဝဲန့ၣ် ကဖျါဝဲဒၣ် ဒီးပှၤကထံၣ်ညီနုၢ်ဒီးပှၤကပာ်ကဲအီၤကန့ၣ်နီၤ, လၢကဟံးထီၣ်က့ၤဝဲဒၣ်အပၢ်လီၤမ့ၢ်နီၤ. Kim Jong Un န့ၣ်န့ၣ် နကွၢ်န့ၣ် အမဲာ်နံၤမဲာ်အ့ၣ်နီၤ ဒိၣ်ဒၣ်ဘီၣ်အုၣ်ပလုာ်ကုၢ်ဖိလီၤလၢပှၤသူၣ်ဂ့ၤသးဝါနီၤ. နာ်က့သ့ၣ်တဲတဘၣ်ဘၣ်နီၤ, သ့ၣ်က့ၤဝးက့ၤပထံၣ်နီၤ, ပှၤကညီသးက့ၣ်ပတထံၣ်ဘၣ်နီၤ. အဃိန့ၣ် အအဲၣ်ဒိးပၢဝဲဒၣ်ထံကီၢ်ဒ်လဲၣ်ဒ်လဲၣ်ဒီး မၤဝဲဒၣ်ဒ်လဲၣ်ဒ်လဲၣ်အီၤဒ်န့ၣ်နီၤ, ပကတဲဒ်လဲၣ်, ဒ်သိးကီၢ်ပယီၤလီၤမၢ်နီၤ. အါစုအဘျီန့ၣ် ပှၤကွၢ်လၢတၢ်ကပၤဒ်ပှၤတဲအဂၤအမံၤအမျိုးလီၤမ့ၢ်ဧါ, ဘၣ်ဆၣ်ဒီးပှၤထံဖိကီၢ်ဖိလၢအအိၣ်လၢထံလီၢ်ကီၢ်ပူၤဒ်ကသ့ၣ်ညါဝဲဒၣ်ဒိၣ်ကတၢၢ်လီၤမၢ်နီၤ. ယဲယမိၣ်သးလဲၤဟးပၠီၣ်ဒိလၢ ကလံၤစိခိရံယါတဘျီနီၤ, ပှၤလဲၤဟးအိၣ်နီၤ, နာ်က့ လီၤပျံၤက့နီၤ, လီၤပျံၤက့နီၤ. မ့ၢ်ကလဲၤဟးဒ်ဘၣ် delete ဝံၤကယဲၢ်, ယတဲဝဲဒၣ်အဂ့ၢ်အကျိၤသ့ၣ်တဖၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်ကလူၤကွၢ်ဝဲဒၣ်နဂ့ၢ်နကျိၤလီၤမၢ်နီၤ. မ့ၢ်ထံၣ်ဝဲဒၣ်လၢယတဲ Kim Jong Un အဂ့ၢ်ဒ်ခဲကဂၤကဖီၣ်တ့ၢ်ဂၤသ့ၣ်ညါဘၣ်နီၤ. Okay, တဟါညါအံၤန့ၣ်နီၤ မ့ၢ်ဒၣ်တၢ်လၢအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုစဲးလီၤနီၤ. တၢ်ဘျုးကိးဂၤဒဲးဒီပုၢ်ဝဲၢ်သ့ၣ်နီၤ, ခဲမုၢ်ဆ့ၣ်မးပကထံၣ်လိာ်ကဒီးသးနီၤ, နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. Bye bye.